အဆိကတၢၢ်န့ၣ် ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢအပာ်မူဒံးပဝဲသ့ၣ်တဖၣ် ကိးဒံနီၢ်ဂၤဒဲးလၢပကဖံးပကမၤဘၣ်ဒံးအတၢ်ဖံးတၢ်မၤအဃိန့ၣ်လီၤ. ဒီးတဟါညါအံၤန့ၣ် တမ့ၢ်လၢ နီၢ်ကစၢ်ယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်ဘၣ်. မ့ၢ်လၢယညါနီၢ်ကစၢ်ဒၣ်ဝဲမ့ၢ်လၢတၢ်ကွဲမုာ်အိၣ်တချုးတဒါဘၣ်အဃိ အဝဲဟ့ၣ်က့ၤယၤ တၢ်ဆၢကတီၢ်အဃိ ယဒိးန့ၢ်ဘၣ်က့ၤယဲန့ၣ်လီၤ. စံးဘျုးဘၣ်စ့ၢ်ကီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကိးဒံနီၢ်ဂၤဒဲးလၢဟ့ၣ်ပဝဲသ့ၣ်တဖၣ်လၢတၢ်ဆၢကတီၢ်တၢ်ခွဲးတၢ်ယာ်အဃိန့ၣ်လီၤ. တဟါညါအံၤန့ၣ် ပကမၤလိသကိးဝဲဒၣ်ပတၢ်ဂ့ၢ်မိၢ်ပှၢ်န့ၣ် တမ့ၢ်တၢ်လၢအသီဘၣ်, မ့ၢ်ဒၣ်တၢ်လၢအလီၢ်လံၤ ဒီးပကဒုးသ့ၣ်နီၣ်ထီၣ်လီၤက့ၤပသးန့ၣ်လီၤ. တၢ်ဂ့ၢ်မိၢ်ပှၢ်န့ၣ် သးခုတူၢ်လိာ်ခရံာ်အိၣ်ဖျဲၣ်. တၢ်ဂ့ၢ်မိၢ်ပှၢ်န့ၣ် သးခုတူၢ်လိာ်ခရံာ်အိၣ်ဖျဲၣ်. လံာ်ယိၤဟၣ်အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤ, ဒီးကန့ၢ်ဘၣ်တၢ်မူအထူအယိာ်န့ၣ်လီၤ. ကစၢ်ခရံာ်န့ၣ် အဝဲတၢ်ကဟဲလီၤဆူဟီၣ်ခိၣ်န့ၣ် ဟီၣ်ခိၣ်ဒ်ပှၤကညီအက့ၢ်အဂီၤတဂၤအသိးန့ၣ် အဆိကတၢၢ်န့ၣ် ကစၢ်ယွၤန့ၣ်ဃုထၢထီၣ်ဝဲဒၣ်နီၢ်မၤရံ ဒ်သိးကတူၢ်လိာ်ဝဲဒၣ်ဖိသၣ်ယ့ၣ်ၡူးန့ၣ်လီၤ. ပမ့ၢ်ဖးဝဲဒၣ်ဖဲလံာ်လူၤကၣ်အဆၢဒိၣ် 1 အဆၢဖိ 30 တုၤလၢ 31 အပူၤန့ၣ်, မူခိၣ်ကလူးန့ၣ်ဟဲတဲဘၣ်နီၢ်မၤရံလၢ နမ့ၢ်ပိာ်မုၣ်တဂၤလၢအဘၣ်ဘျုး အဘၣ်ဘျုးလၢယွၤအမဲာ်ညါန့ၣ်လီၤ. ပျံၤတၢ်တဂ့ၤ, ကွၢ်ကွၢ်, တၢ်လၢနကဒၢထီၣ်သ့ၣ်တဖၣ်န့ၣ် အိၣ်ဟဲခီဖျိအသးလၢသးစီဆှံန့ၣ်လီၤ. ဒီးနကဆံးစၢ်န့ၢ်နဖိခွါ, ဒီးနဘၣ်ယိၣ်အမံၤလၢယ့ၣ်ၡူးန့ၣ်လီၤ. ဒီးပှၤခံဂၤတဂၤန့ၣ်မ့ၢ်ဝဲဒၣ်စီၤယိၤသးန့ၣ်လီၤ. ပကထံၣ်ဘၣ်လၢပှၤဒီတၢ်အဲၣ်တီခံဂၤအံၤန့ၣ် အဝဲခံဂၤလၢာ်န့ၣ် တူၢ်လိာ်ဝဲဒၣ်ဖိသၣ်ယ့ၣ်ၡူးအတၢ်အိၣ်ဖျဲၣ်တဘျီညါအံၤန့ၣ်လီၤ. အဃိသတးန့ၣ် ပဝဲဟီၣ်ခိၣ်ဖိသ့ၣ်တဖၣ်လၢတူၢ်လိာ်ဝဲဒၣ် ယ့ၣ်ၡူးဒ်အမ့ၢ်တၢ်အုၣ်က့ၤခီၣ်က့ၤန့ၣ် ပဒိးန့ၢ်ဘၣ်ဝဲဒၣ်တၢ်မူထူယိာ်တၢ်အုၣ်က့ၤခီၣ်က့ၤကိးဂၤဒဲးန့ၣ်လီၤ. ဒ်န့ၣ်အသိး ပှၤဟီၣ်ခိၣ်ဖိဒ်အမ့ၢ်ဝဲဒၣ်စီၤပၤဟ့ရိာ်တဂၤအံၤ အဝဲတတူၢ်လိာ်ဝဲဒၣ်ဖိသၣ်ယ့ၣ်ၡူးဒ်အမ့ၢ်တၢ်အုၣ်က့ၤခီၣ်က့ၤအဃိန့ၣ် တဒိးန့ၢ်ဘၣ်ဝဲဒၣ်တၢ်မူအထူအယိာ်ဘၣ်. ပထံၣ်ဘၣ်စ့ၢ်ကီးပှၤကွၢ်သိသ့ၣ်တဖၣ် မ့ၢ်ပှၤဖှီၣ်ဖိယာ်ဖိအိၣ်လၢပှၢ်လၢ်ကျါကွၢ်ဒၣ်သိန့ၣ်လီၤ. ဘၣ်ဆၣ်သနာ်က့ ဖဲလၢအနၢ်ဟူဘၣ်ဝဲဒၣ်လၢတၢ်အုၣ်က့ၤခီၣ်က့ၤကစၢ်အိၣ်ဖျဲၣ်ထီၣ်လံအခါန့ၣ် အဝဲသ့ၣ်တဖၣ်လၢတၢ်သူၣ်ခုသးခုအပူၤန့ၣ် အဝဲသ့ၣ်တဖၣ် လဲၤဘူၣ်ထီၣ်ဝဲဒၣ်, လဲၤဘူၣ်ထီၣ်ဘါထီၣ်ဝဲဒၣ်ဖိသၣ်ယ့ၣ်ၡူးန့ၣ်လီၤ. တုၤအထံၣ်ဝဲဝံၤဒီးလဲၤဘူၣ်ထီၣ်ဘါထီၣ်ဝဲဝံၤန့ၣ် အဝဲသ့ၣ်တဖၣ်တအိၣ်လၢအလီၢ်ဘၣ်. လဲၤဝဲလၢတၢ်လီၢ်သူၣ်ခုသးဒၣ်ဒီးစံးဘၣ်တဲဘၣ်ဝဲဒၣ် ပှၤဂၤသ့ၣ်တဖၣ်လၢဖိသၣ်ယ့ၣ်ၡူးအိၣ်ဖျဲၣ်ထီၣ်အဂ့ၢ်န့ၣ်လီၤ. လံာ်ယိၤဟၣ်အဆၢဒိၣ် 1 အဆၢဖိ 12, ဘၣ်ဆၣ်ဒီးဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ် ဟ့ၣ်ဝဲလၢအစိအကမီၤ, ဒ်သိးအကကဲထီၣ်ယွၤအဖိန့ၣ်လီၤ. ပတၢ်ဂ့ၢ်မိၢ်ပှၢ်စံးဘၣ်ပှၤ, သးခုတူၢ်လိာ်ခရံာ်အိၣ်ဖျဲၣ်အသိးန့ၣ် ပကမၤလိသကိးဝဲဒၣ်ပှၤလွံၢ်ဂၤ, ဒ်အမ့ၢ်ပှၤတၢတဂၤန့ၣ် နီၢ်မၤရံ, ဒီးပှၤခံဂၤတဂၤန့ၣ် စီၤယိၤသး, ဒီးပှၤသၢဂၤတဂၤန့ၣ် စီၤပၤဟ့ရိာ်, ဒီးပှၤလွံၢ်ဂၤတဂၤန့ၣ် ပှၤကွၢ်သိသ့ၣ်တဖၣ်န့ၣ်လီၤ. ပှၤတၢတဂၤန့ၣ် နီၢ်မၤရံ, ဒီးနီၢ်မၤရံစံးဝဲဒၣ်, ကွၢ်ကွၢ်, ကစၢ်ကုၢ်ပိာ်မုၣ်လီၤ. မ်တၢ်ကမၤအသးဒီးယၤဒ်နကလုၢ်အသိးန့ၣ်တက့ၢ်. ဒီးကလူးန့ၣ်ဟးထီၣ်ကွံာ်ဝဲလၢအအိၣ်လီၤ. တုၤမ့ၢ်နီၢ်မၤရံန့ၣ် နၢ်ဟူဝဲဒၣ်လၢမူခိၣ်ကလူးန့ၣ်ဟဲတဲဘၣ်အီၤလၢ အဝဲန့ၣ်ကအိၣ်ဟုးအိၣ်သး ခီဖျိသးစီဆှံဒီးကဒၢထီၣ်, ဒီးကဆံးစၢ်န့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်ယ့ၣ်ၡူးန့ၣ်လီၤ. နီၢ်မၤရံန့ၣ် အဝဲဒ်ပှၤဟီၣ်ခိၣ်ဖိအသိးန့ၣ် အိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်, မ့ၢ်အဂ့ၢ်ဒ်လဲၣ်န့ၣ် ဆၢကတီၢ်ဖဲန့ၣ်န့ၣ် ပှၤယူဒၤဖိသ့ၣ်တဖၣ်န့ၣ် အိၣ်ဒီးတၢ်သိၣ်တၢ်သီသ့ၣ်တဖၣ် လၢပိာ်မုၣ်တဂၤလၢ အမုၢ်ဒၢသမူန့ၣ် အဝဲသ့ၣ်တဖၣ်ကဘၣ်တၢ်ကွံာ်သံအီၤလၢလၢၢ်အဃိန့ၣ်လီၤ. မူခိၣ်ကလူးန့ၣ် စံးဘၣ်က့ၤနီၢ်မၤရံလၢ နီၢ်မၤရံဘၣ်ထွဲဒီးတၢ်ဂ့ၢ်အံၤန့ၣ် တဘၣ်ပျံၤတၢ်တဂ့ၤ, တၢ်ဂ့ၢ်သ့ၣ်တဖၣ်အံၤ ဘၣ်ထွဲဒီးတၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ကစၢ်ယွၤအတၢ်သုးတၢ်ကျဲၤခဲလၢာ်န့ၣ်လီၤ. လၢပိာ်မုၣ်သ့ၣ်တဖၣ်ခဲလၢာ်, ပိာ်မုၣ်ခဲလၢာ်အကျါန့ၣ် နဘၣ်ဆိၣ်ဂ့ၤနဲန့ၣ်လီၤ. တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. ပထံၣ်ဘၣ်လၢနီၢ်မၤရံတဂၤအံၤ မ့မ့ၢ်ဒံးဒၣ်မုၣ်ကနီၤစီဆှံတဂၤ ဘၣ်ဆၣ်သနာ်က့န့ၣ် အဝဲတူၢ်လိာ်ဝဲဒၣ်ယွၤ ကစၢ်ယွၤအတၢ်ဃုထၢအံၤန့ၣ်လီၤ. ပဒိးန့ၢ်ဘၣ်က့ၤဝဲဒၣ်တၢ်မၤလိလၢနီၢ်မၤရံ အအိၣ်မ့ၢ်ပိာ်မုၣ်တဂၤလၢအိၣ်ဒီးသူၣ်သ့ၣ်လၤကပီၤ အဂ့ၤကတၢၢ်တဂၤန့ၣ်လီၤ. ဒ်ပှၤဟီၣ်ခိၣ်ဖိတဂၤအသိး အဝဲအိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီ, ဘၣ်ဆၣ်သနာ်က့န့ၣ် မ့ၢ်ပိာ်မုၣ်လၢအအဲၣ်ယွၤပျံၤယွၤပာ်ဒိၣ်ယွၤအဃိန့ၣ် အဝဲတူၢ်လိာ်ဝဲဒၣ်ကစၢ်ယွၤအတၢ်ဃုထၢအံၤန့ၣ်လီၤ. လံာ်ထါစံးထီၣ်ပတြၢၤ 128 အဆၢဖိ 1, ကယဲၢ်ပှၤလၢအပျံၤယွၤဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပှၤခံဂၤတဂၤန့ၣ် စီၤယိၤသး ဖဲလၢစီၤယိၤသးန့ၣ် ပာ်လီၤအသးလၢကပာ်တ့ၢ်ကွံာ်ဝဲဒၣ်နီၢ်မၤရံကစုဒုအခါန့ၣ် လၢတၢ်မံမီၢ်ပူၤန့ၣ် မူခိၣ်ကလူးန့ၣ်တဲဘၣ်အီၤလၢ တဲဘၣ်စီၤယိၤသးလၢနခံန့ၣ် နမါလၢနီၢ်မၤရံန့ၣ် တဘၣ်ပျံၤတၢ်ဖုးတၢ်တဂ့ၤ, တၢ်လၢအဝဲဒၢထီၣ်ဝဲသ့ၣ်တဖၣ်န့ၣ် မ့ၢ်တၢ်လၢအအိၣ်ထီၣ်ဝဲဒၣ်လၢသးစီဆှံအဃိန့ၣ်လီၤ. ဒီးနကဘၣ်ယုၢ်ဝဲဒၣ်ဖိသၣ်အမံၤလၢယ့ၣ်ၡူးန့ၣ်လီၤ. ပမ့ၢ်အိၣ်ကွၢ်ဝဲဒၣ်လၢစီၤယိၤသးအလီၢ်တခီန့ၣ် ပကဘၣ်တူၢ်ဘၣ်ဝဲဒၣ်တၢ်ကီတၢ်ခဲစ့ၢ်ကီးန့ၣ်လီၤ. ဒီးတၢ်ကီတၢ်ခဲစ့ၢ်ကီးကဘၣ်ပှၤ, တၢ်သူၣ်ကိၢ်သးဂီၤသ့ၣ်တဖၣ်စ့ၢ်ကီးကဘၣ်ပှၤန့ၣ်လီၤ. ပိာ်မုၣ်လၢပအဲၣ်အီၤတဂၤအံၤန့ၣ် ပကဒိးတ့ဒိးဖျီပသးဒီးအီၤန့ၣ် အိၣ်တ့ၢ်ဒၣ်ထဲစှၤနံၤစှၤသီလီၤ. တၢ်မ့ၢ်မၤအသးဒ်အံၤန့ၣ် လၢတၢ်သူၣ်ဒိၣ်သးဖျိးအပူၤန့ၣ် မ့ၢ်ပကလဲၤမၤသံကွံာ်ဝဲဒၣ် ပတၢ်အဲၣ်တီမုၣ်ဂၤမ့တမ့ၢ်တခီန့ၣ် ပကလဲၤမၤလီၤဝဲဒၣ်အသူးအသ့ၣ်အလၤကပီၤဧါန့ၣ် ပဝဲတနီၤန့ၣ် ပကမၤစ့ၢ်ကီးဒီးကအိၣ်စ့ၢ်ကီးလၢပသးအပူၤန့ၣ်ဒီး မ့မ့ၢ်စီၤယိၤသးတခီန့ၣ် အဝဲမ့ၢ်ပှၤလၢအတီအလိၤတဂၤန့ၣ်လီၤ. အဝဲတအဲၣ်ဒိးမၤဟးဂီၤဝဲဒၣ်နီၢ်မၤရံ အလၤကပီၤအဃိန့ၣ် ပာ်လီၤအသးလၢကပာ်မၤကွံာ်ဝဲဒၣ်နီၢ်မၤရံကစုဒုန့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲဒိကနၣ်ဒၣ်ကစၢ်ယွၤအကလုၢ်, ဒ်ကစၢ်ယွၤတဲအီၤအသိးန့ၣ် အဝဲတူၢ်လိာ်မၤထွဲဝဲဒၣ်အဂ့ၤကတၢၢ်န့ၣ်လီၤ. ဒ်စီၤယိၤသးန့ၣ် တူၢ်လိာ်ဝဲဒၣ်ကစၢ်ယွၤအတၢ်သုးတၢ်ကျဲၤဒီး နၢ်ပၢၢ်က့ၤဝဲဒၣ်နီၢ်မၤရံအသိးန့ၣ် ပဝဲသ့ၣ်တဖၣ်စ့ၢ်ကီး လၢပတၢ်အိၣ်မူအပူၤန့ၣ် အလီၢ်အိၣ်လၢပကသ့တူၢ်လိာ်ဝဲဒၣ်ကစၢ်ယွၤအတၢ်သုးတၢ်ကျဲၤသ့ၣ်တဖၣ်, ဒီးပကကွၢ် ပသုတထံၣ်ဒၣ်ဒ်ပှၤဟီၣ်ခိၣ်ဖိအတၢ်ထံၣ်တၢ်ဆိကမိၣ်, ဒီးပသုတပာ်ဒ့ၣ်ပာ်ကမၣ်လိာ်ပသး, အ့ၣ်လိာ်ဆိးက့လိာ်ပသး, မၤသံမၤဂီၤလိာ်ပသးတဂ့ၤ. ပကထံၣ်တၢ်လၢသူၣ်ဂ့ၢ်သးကျိၤတကပၤ, ပကအိၣ်ဒီးတၢ်နၢ်ပၢၢ်လိာ်သကိးပသး သကိးသကိး ဒီးပကပျၢ်လိာ်သကိးပတၢ်ကမၣ်, ပကအိၣ်ဃူအိၣ်ဖိးလိာ်ပသးလၢခရံာ်အဃိန့ၣ်တက့ၢ်. ပှၤသၢဂၤတဂၤန့ၣ် မ့ၢ်ဝဲဒၣ်စီၤပၤဟ့ရိာ်န့ၣ်လီၤ. စီၤပၤဟ့ရိာ်န့ၣ် တုၤမ့ၢ် စီၤပၤဟ့ရိာ်နၢ်ဟူဝဲဒၣ်လၢယူဒၤစီၤပၤအိၣ်ဖျဲၣ်ထီၣ်ဝဲဒၣ်လၢပှၤမၢကိသ့ၣ်တဖၣ်အအိၣ်န့ၣ် အဝဲအိၣ်ဒီးတၢ်သူၣ်ကိၢ်သးဂီၤ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် ဘၣ်ယိၣ်ဝဲဒၣ်ထဲလၢစီၤပၤသီတဂၤအံၤ ကဟဲဟံးန့ၢ်ဝဲဒၣ်အလီၢ်အဃိန့ၣ် အဝဲန့ၣ် ဃိမၤသံဝဲဒၣ်ဖိသၣ်ယ့ၣ်ၡူး, ဒ်န့ၣ်အသိး ဖိသၣ် 2 နံၣ်ဆူအဖီလာ်ဒၣ်လဲာ်န့ၣ် ဘၣ်တၢ်မၤသံကွံာ်ဝဲဒၣ်ခဲလၢာ်န့ၣ်လီၤ. အဝဲတတူၢ်လိာ်ဝဲဒၣ်ဖိသၣ်ယ့ၣ်ၡူးဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်တဂၤအသိးန့ၣ်ဘၣ်. တၢ်ခံးကစၢ် မၤခံးကွံာ်ဝဲဒၣ်, မၤခံးကွံာ်အဝဲအသး, အဃိန့ၣ် အဝဲအိၣ်ဒီးတၢ်သူၣ်ကိၢ်သးဂီၤ, အိၣ်ဒီးတၢ်သူၣ်အၢသးသီသ့ၣ်တဖၣ်တုၤလၢအဝဲမံဝဲတန့ၢ်ဒၣ်လဲာ်န့ၣ်လီၤ. လံာ်ယိၤဟၣ်အဆၢဒိၣ် 3 အဆၢဖိ 19, တၢ်ကပီၤဟဲလီၤလၢမူခိၣ်, ဒီးပှၤကညီအဲၣ်တၢ်ခံးအါန့ၢ်တၢ်ကပီၤတက့ၢ်လီၤ. အဂ့ၢ်ဒ်အံၤ, အတၢ်မၤမ့ၢ်အအၢအသီလီၤ. မုၢ်မဆါတနံၤအံၤန့ၣ် ပဝဲပှၤဟီၣ်ခိၣ်ဖိတနီၤ ပတၢ်အိၣ်မူဒ်စီၤပၤဟ့ရိာ် ပတၢ်အိၣ်မူဒ်စီၤပၤဟ့ရိာ်အသိးန့ၣ်အိၣ်ဝဲဒၣ်, ပတၢ်ဆိကမိၣ်ပတၢ်ပာ်သူၣ်ပာ်သးဒ်စီၤပၤဟ့ရိာ်အသိးန့ၣ်အိၣ်ဒံးဝဲဒၣ်န့ၣ်လီၤ. ပအဲၣ်ဒိးဒိၣ်စိဒိၣ်ကမီၤ လၢတၢ်ခဲလၢာ်အဖီခိၣ် ပတအဲၣ်ဒိးဟ့ၣ်ဝဲဒၣ်ပှၤဂၤတၢ်ခွဲးတၢ်ယာ်နီတစဲး, ဒ်န့ၣ်အသိးစ့ၢ်ကီး ယၤတဖျၢၣ်စ့ၢ်ကီးဒိၣ်စိဝဲဒၣ်လၢပသးကံၢ်ပူၤအဃိန့ၣ် တၢ်အ့ၣ်လိာ်ဆိးက့လိာ်သ့ၣ်တဖၣ်, တၢ်မၤသံမၤဂီၤလိာ်သးသ့ၣ်တဖၣ်, တၢ်ဒုးတၢ်ယၤသ့ၣ်တဖၣ်အိၣ်ထီၣ်ဝဲဒၣ်လဲာ်န့ၣ်လီၤ. တၢ်ဃူတၢ်ဖိးတၢ်မုာ်တၢ်ခုၣ်သ့ၣ်တဖၣ်စ့ၢ်ကီးတအိၣ်ဝဲနီတဘျီလၢၤဘၣ်န့ၣ်လီၤ. စီၤပၤဟ့ရိာ်အသးအံၤန့ၣ် အသုတအိၣ်လၢပပူၤနီတဂၤတဂ့ၤ, ပကတူၢ်လိာ်ဝဲဒၣ်ဖိသၣ်ယ့ၣ်ၡူးလၢပသူၣ်ကံၢ်ပသးလဲဒီးပသးဒီဖျၢၣ်ညါ န့ၣ်တက့ၢ်. လံာ်ဖံလံးပံးအဆၢဒိၣ် 4 အဆၢဖိ 4, သးခုလၢကစၢ်အပူၤတဘိယူၢ်ဃီတက့ၢ်, ယစံးကဒီးသးခုတက့ၢ်. ပှၤလွံၢ်ဂၤတဂၤ ပှၤကွၢ်သိသ့ၣ်တဖၣ်န့ၣ်လီၤ. ပှၤကွၢ်သိသ့ၣ်တဖၣ်န့ၣ် ကွၢ်ဒၣ်သိလၢပှၢ်လၢ်ကျါ, အဝဲသ့ၣ်တဖၣ်န့ၣ် တအိၣ်ဒီးတၢ်ကူၣ်ဘၣ်ကူၣ်သ့, မ့ၢ်ပှၤဖှီၣ်ပှၤယာ်, ဒီးကွၢ်ဒၣ်သိလၢပှၢ်ပူၤဒီး ယံၤဝဲဒီးဒူသဝီန့ၣ်လီၤ. အဝဲသ့ၣ်တဖၣ် မ့မ့ၢ်ပှၤဖှီၣ်ဖိယာ်ဖိဘၣ်ဆၣ်သနာ်က့ အိၣ်ဒီးတၢ်သူၣ်ကဆှီ တၢ်သးကဆှီ, ဒီးအိၣ်ဒီးတၢ်ပာ်သူၣ်ပာ်သးလၢအဂ့ၤသ့ၣ်တဖၣ်န့ၣ်လီၤ. ဖဲလၢအဝဲသ့ၣ်တဖၣ်နၢ်ဟူဝဲဒၣ်လၢမူခိၣ်ကလူးဟဲတဲဘၣ်အီၤလၢဖိသၣ်ယ့ၣ်ၡူးအိၣ်ဖျဲၣ်ထီၣ်ဝဲအဂ့ၢ်န့ၣ်, အဝဲသ့ၣ်တဖၣ်န့ၣ်လၢတၢ်သူၣ်ပိၢ်သးဝးဒီးတၢ်သူၣ်ခုသးခုအပူၤန့ၣ် လဲၤဘူၣ်ထီၣ်ဘါထီၣ်ဝဲဒၣ်ဖိသၣ်ယ့ၣ်ၡူး ဒီးထံၣ်ဘၣ်ဝဲဒၣ်ဖိသၣ်ယ့ၣ်ၡူးအိၣ်မူလီၤလၢဂီၤဖံးအီၣ်စၢ် အီၣ်တၢ်အလီၢ်န့ၣ်လီၤ. တၢ်လၢအဝဲသ့ၣ်တဖၣ်ထံၣ်ဘၣ်ဝဲသ့ၣ်တဖၣ်န့ၣ် ထံၣ်ဘၣ်ဝဲဝံၤဒီးတအိၣ်ဖဲအလီၢ်ဘၣ်. မ့ၢ်တခီန့ၣ် လဲၤဝဲလၢတၢ်လီၢ်သကုၤဆးဒးဒီး စံးဘၣ်တဲဘၣ်ဝဲဒၣ်ပှၤဂုၤပှၤဂၤသ့ၣ်တဖၣ်လၢမ့ၤၡံယၤအိၣ်ဖျဲၣ်ထီၣ်လံအဂ့ၢ်န့ၣ်လီၤ. ခီဖျိလၢပှၤကွၢ်သိသ့ၣ်တဖၣ်, ပှၤကွၢ်သိအဃိန့ၣ် ပှၤအါဂၤဒိးန့ၢ်ဘၣ်က့ၤဝဲဒၣ် နၢ်ဟူဘၣ်ဝဲဒၣ် ဖိသၣ်ယ့ၣ်ၡူးအိၣ်ဖျဲၣ်ထီၣ်အဂ့ၢ်, ဒီးဒ်န့ၣ်အသိး နၢ်ဟူဘၣ်စ့ၢ်ကီးဝဲဒၣ်တၢ်ကစီၣ်အမုာ်သ့ၣ်တဖၣ်န့ၣ်လီၤ. လံာ်ယိၤဟၣ်အဆၢဒိၣ် 14 အဆၢဖိ 12, ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤစ့ၢ်ကီးဝဲ ဒီးကမၤတၢ်ဒိၣ်န့ၢ်အန့ၣ်တက့ၢ်လီၤ. ကစၢ်ခရံာ်အဲၣ်ဒိးဝဲလၢပဝဲသ့ၣ်တဖၣ်န့ၣ် ပကမၤအတၢ်သးခုကစီၣ်အတၢ်ဖံးတၢ်မၤဒိၣ်န့ၢ်ဒံးအါန့ၢ်ဒံးတၢ်လၢအဝဲမၤတ့ၢ်လံဝဲတဖၣ်န့ၣ်လီၤ. ပကထံၣ်ဘၣ်လၢပှၤကွၢ် ပှၤကွၢ်သိသ့ၣ်တဖၣ်န့ၣ်မ့ၢ်အိၣ်ဝဲဒၣ်လၢခိခိၣ်ပှၢ်လၢ်ကျါ အတၢ်ကူၣ်ဘၣ်ကူၣ်သ့မ့ၢ်တအိၣ်ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်တမဲာ်ဆှးဝဲဒၣ်လၢကတဲဝဲဒၣ် တၢ်သးခုကစီၣ်အဂ့ၢ်န့ၣ်ဘၣ်. ဒ်တၢ်သ့တၢ်လၢ်လၢအိၣ်ဒီးအဝဲသ့ၣ်တဖၣ်န့ၣ် အဝဲသ့ၣ်တဖၣ်ဂုာ်ကျဲးစၢးမၤဝဲအဂ့ၤကတၢၢ်လၢ အဂ့ၤကတၢၢ်လၢတၢ်သူၣ်ကံၢ်သးလဲလၢတၢ်သူၣ်တီသးလိၤအပူၤန့ၣ်လီၤ. လၢတၢ်သးခုကစီၣ်တၢ်ဖံးတၢ်မၤန့ၣ် ကစၢ်ယွၤန့ၣ်လိၣ်ဘၣ်ဝဲဒၣ်ပဝဲသ့ၣ်တဖၣ်လၢပကဟ့ၣ်လီၤပသး, ကစၢ်ယွၤန့ၣ်တကွၢ်ဝဲဒၣ် ပတဲာ်ပတီၤသ့ၣ်တဖၣ်ဘၣ်. ကစၢ်ယွၤန့ၣ်ကွၢ်ဝဲဒၣ်လၢ ပဝဲပှၤကညီသ့ၣ်တဖၣ်ပတၢ်အိၣ်မူ, ကွၢ်ဝဲဒၣ်ပဝဲပှၤကညီသ့ၣ်တဖၣ်ပသူၣ်ပသးန့ၣ်လီၤ. ဒ်တၢ်သ့တၢ်လၢ်လၢအအိၣ်ဒီးပှၤအသိးန့ၣ် ကစၢ်ယွၤသူပှၤလၢ တၢ်လီၢ်ကိးပူၤဒဲးန့ၣ်လီၤ. ဒ်လံာ်စံးထါစံးထီၣ်ပတြၢၤ 60 အဆၢဖိ 12 စံးဘၣ်ပှၤအသိး, ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. ဒီးအဝဲဒၣ်ကယီၢ်တ့ၢ်ကွံာ်ပဒုၣ်ပဒါန့ၣ်လီၤ. ပဝဲသ့ၣ်တဖၣ် ပကမၤသကိးဝဲဒၣ်ကစၢ်ယွၤတၢ်သးခုကစီၣ်တၢ်ဖံးတၢ်မၤ ဒ်တၢ်သ့တၢ်လၢ်လၢအိၣ်ဒီးပှၤအသိးန့ၣ်တက့ၢ်. တၢ်ကတိၤလၢခံန့ၣ် ဖိသၣ်ယ့ၣ်ၡူးအဝဲတၢ်ဟဲအိၣ်ဖျဲၣ်လၢ ဟီၣ်ခိၣ်တဘျီညါန့ၣ် နီၢ်မၤရံ စီၤယိၤသးဒီးပှၤကွၢ်သိသ့ၣ်တဖၣ်န့ၣ် အဝဲသ့ၣ်တဖၣ်တူၢ်လိာ်ဝဲဒၣ်ဖိသၣ်ယ့ၣ်ၡူးအတၢ်အိၣ်ဖျဲၣ်ထီၣ်တဘျီညါအံၤ လၢတၢ်သူၣ်ခုသးခုအပူၤအဃိ, အဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ်တၢ်သူၣ်ခုသးခု တၢ်အုၣ်က့ၤခီၣ်က့ၤတၢ်မူအထူအယိာ်န့ၣ်လီၤ. မ့မ့ၢ်စီၤပၤဟ့ရိာ်တခီန့ၣ် အဝဲတတူၢ်လိာ်ဝဲဒၣ်ဖိသၣ်ယ့ၣ်ၡူးဘၣ်. မ့ၢ်တခီန့ၣ် တၢ်ခံးကစၢ်ဒိၣ်စိဒိၣ်ကမီၤလၢအဝဲအသးကံၢ်ပူၤ တၢ်သူၣ်က့ၣ်သးကါ တၢ်ကိၢ်တၢ်ဂီၤ အိၣ်ဝဲဒၣ်လၢအသးကံၢ်ပူၤ တုၤဒၣ်လဲာ် အဝဲမၤသံကွံာ်ဝဲဒၣ်ဖိသၣ်ခံန့ၣ်ဆူအဖီလာ်ကိးဂၤဒဲးန့ၣ်လီၤ. အဃိသတးအဝဲတၢ်အိၣ်မူဒ်သိးအံၤန့ၣ် အကတၢၢ်မ့ၢ်ဝဲဒၣ်လရာ် တၢ်မဲာ်ထံမဲာ်နိဒီးတၢ်မဲာ်အံၣ်စကဲးအလီၢ်န့ၣ်လီၤ. ပဝဲကိးဂၤဒဲးစ့ၢ်ကီး ပကတူၢ်လိာ်ဝဲဒၣ်ဖိသၣ်ယ့ၣ်ၡူးအတၢ်အိၣ်ဖျဲၣ်တဘျီညါအံၤလၢတၢ်အဲၣ်ဘၣ်ကစၢ်ယွၤနီၢ်နီၢ်, ထံၣ်က့ၤကစၢ်ယွၤအတၢ်အဲၣ်, ဒီးသုတမ့ၢ်ဒၣ်ထဲလၢလါ December တလါတဂ့ၤ, ကစၢ်ခရံာ် ဖိသၣ်ယ့ၣ်ၡူးစ့ၢ်ကီး ကအိၣ်ဖျဲၣ်ထီၣ်ဝဲဒၣ်လၢပသးကံၢ်ပူၤကိးဆၢကိးကတီၢ်ဒဲး တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. လံာ် 1 ၡမူၤအ့လး အဆၢဒိၣ် 2 အဆၢဖိ 30 အကတၢၢ်ဖိတကျိၤန့ၣ် စံးဝဲဒၣ်, အဂ့ၢ်ဒ်အံၤ, ပှၤလၢအမၤလၤကပီၤယၤန့ၣ် ယကမၤလၤကပီၤအီၤ, ဒီးပှၤလၢအမၤယၤတရီတပါန့ၣ် တၢ်ကမၤတရီတပါအီၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤက့ၤပဝဲယွၤအပှၤမုၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.